အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, တနံၤညါအံၤန့ၣ် တၢ်လၢအမၤသးလီၤဆီအိၣ်ဝဲဒၣ်အါမးဒီး လၢခံကတၢၢ်န့ၣ်နီၤ အမဲရကၤဒီး Russia တဝဲန့ၣ်နီၤ တၢ်ဘၣ်သဂၢၢ်လိာ်သးနီၤ, တၢ်ဂ့ၢ်လၢအဒုးကဲထီၣ်ဝဲဒၣ်တၢ်ဖံးဆၢဖးဒိၣ်လၢအမဲရကၤဒီး Russia ဘၢၣ်စၢၤအိၣ်ထီၣ်ဝဲဒၣ်လၢတနံၤညါအံၤ, ဒီးအကဲဝဲဒၣ် Russia အ fighter jet တဝဲန့ၣ် မၤလီၤတဲာ်ဝဲဒၣ် အမဲရကၤအ drone တဘ့ၣ်လၢအယူၤဝဲဒၣ်လၢ Black Sea နီၤ, ပီၣ်လဲၣ်သူအဖီခိၣ်ဒၣ်ဝဲ လၢပီၣ်လဲၣ်ပူၤန့ၣ်လီၤ. ဒီးတၢ်ဝဲအံၤန့ၣ်နီၤ ဒုးအိၣ်ထီၣ်ဝဲဒၣ်နီၤ တၢ်ဖံးဆၢဖးဒိၣ်ညါ, ဒီးအဝဲအံၤန့ၣ်မ့ၢ်ဝဲဒၣ်အမဲရကၤအ drone န့ၣ်လီၤ. ဒီး drone ဝဲအံၤန့ၣ်နီၤ မ့ၢ် drone လၢ ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်သ့ၣ်နီၤ, မ့ၣ်ပိၢ်သ့ၣ်တဖၣ်သ့ၣ်သ့မ့ၢ်ဂ့ၤဒီး drone ဝဲအံၤအပူၤန့ၣ်နီၤ drone ဝဲအံၤန့ၣ်နီၤ အပှ့ၤဒိၣ်ဝဲဒၣ်ဒိၣ်မးနီၤ, drone ဝဲအံၤန့ၣ်တဘ့ၣ်န့ၣ်နီၤ မ့ၢ်ဝဲဒၣ်အကကွဲၢ် 30 ညါနီၤ, အဝဲန့ၣ် 30 million နီၤ, အကကွဲၢ် 30 ညါန့ၣ်လီၤ. ဒီးတၢ်ကဲထီၣ်သးန့ၣ်ဒ်လဲၣ်နီၤ တၢ်စံးဝဲဒၣ်လၢနီၤ Russia fighter jet အဝဲန့ၣ် ဟဲနုာ်လီၤတၢ်ဝဲဒၣ် အမဲရကၤ drone တဘ့ၣ်အ propeller နီၤ, စံးတၢ်န့ၣ်အပၣ်ကၣ်နီၤ, drone တဘ့ၣ်န့ၣ်အပၣ်ကၣ်တဝဲ, ဒီး civilian drone ဝဲအံၤန့ၣ်နီၤ, စံးတၢ်န့ၣ် drone ဝဲအံၤန့ၣ် အကဲဝဲဒၣ် drone လၢအဟးကွၢ်ဆူၣ်တၢ်နီၤ, drone ဝဲအံၤန့ၣ် အကွံာ်လီၤဝဲဒၣ်မ့ၣ်ပိၢ်သ့ၣ်မတၤသ့ၣ်သ့ ဘၣ်ဆၣ်ဒီး အဝဲယူၤဝဲဒၣ်တၢ်တဘျီအံၤ လၢပီၣ်လဲၣ်သူအဖီခိၣ်နီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်ပီၣ်လဲၣ်သူ, ဒီးပီၣ်လဲၣ်သူန့ၣ်အိၣ်ဝဲဒၣ်ဖဲလဲၣ်, နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤန့ၣ်နီၤ, ပီၣ်လဲၣ်သူန့ၣ်အိၣ်ဝဲဒၣ်လၢ ထံကီၢ်လၢအမ့ၢ်ဝဲဒၣ် Turkey, Bulgaria, Romania, Moldova, Ukraine, Russia, Georgia နီၤ, ထံကီၢ်သ့ၣ်တဖၣ်အိၣ်ကဝီၤဃာ်ဝဲ, အိၣ်ဝဲဒၣ်လၢ Black Sea ပီၣ်လဲၣ်သူဝဲအံၤအဃၢၤဝးဝး ဒီးအိၣ်ဝဲဒၣ်လၢ မုၢ်ထီၣ်ကီၢ်ယူရပၤန့ၣ် ပတဲဝဲဒၣ်သ့န့ၣ်လီၤ. ဒီး Black Sea နီၤ, ပီၣ်လဲၣ်သူဝဲအံၤန့ၣ် မ့ၢ်ဝဲဒၣ် international တၢ်လီၢ်နီၤ, ဒီးအမဲရကၤ drone တဘ့ၣ်ဝဲန့ၣ် အဝဲယူၤဝ့ၤဝီၤဝဲဒၣ်လၢ Black Sea ဝဲန့ၣ်အဖီခိၣ်န့ၣ်နီၤ, ကဲဝဲဒၣ်ဒ်သိးအမၤဝဲဒၣ် check up ဒ်န့ၣ်မ့ၢ်နီၤ, ဒ်သိးအဝဲသ့ၣ် check ကွၢ်တၢ်ဒ်န့ၣ်လီၤ. ဘၣ်ဆၣ်ဒီးတဲဒၣ်လၢ Russia drone တဘ့ၣ်န့ၣ်နီၤ, Russia jet နီၤ, တမ့ၢ် drone ဘၣ်, Russia jet န့ၣ်နီၤ ဟဲပၢၢ်ထီၣ်ဝဲဒၣ် ဘျီဒ်န့ၣ် တၢ်ဝဲဒၣ် အမဲရကၤအ drone တဘ့ၣ်န့ၣ် ဒီး drone တဘ့ၣ်န့ၣ်နီၤ ကၢၤသးတန့ၢ်ဘၣ်ဒီးလီၤတဲာ်ကွံာ်ဝဲဒၣ်လၢပီၣ်လဲၣ်သူအပူၤန့ၣ်လီၤ. ဒီး Moscow လၢအမ့ၢ်ဝဲဒၣ် Russia ပဒိၣ်နီၤ, Moscow, Russia အဝ့ၢ်ခိၣ်နီၤ, Moscow အီၤဒ်န့ၣ်နီၤ, အဝဲသ့ၣ်တဲဝဲဒၣ်လၢ jet လၢအလဲၤတၢ်လီၤတဲာ်ဝဲဒၣ် အမဲရကၤအ drone န့ၣ် တမ့ၢ်ဝဲဒၣ် Russia အတၢ်ဘၣ်, ဒီးတဲဝဲဒၣ် jet တဘ့ၣ်န့ၣ်နီၤ တမ့ၢ်ပှၤတပာ်ဖျါဒံးဝဲဒၣ်အီၤ, စံးတၢ်န့ၣ် အဘၣ်ထွဲဒီးထံကီၢ်ဖဲလဲၣ်ဘ့ၣ်လဲၣ်န့ၣ် တၢ်တသ့ၣ်ညါဒံးဘၣ်. ဒီးအဝဲသ့ၣ်န့ၣ် တအဲၣ်ဒိးအၢၣ်လီၤဝဲဒၣ်လၢအမ့ၢ်ဝဲဒၣ် အဝဲသ့ၣ်အ jet နီၤ, အကဘီယူၤလၢအတၢ်လီၤတဲာ်ဝဲဒၣ်အမဲရကၤ drone ဘၣ်န့ၣ်လီၤ. ဒီးခဲခဲအံၤန့ၣ်နီၤ အမဲရကၤ drone တဝဲန့ၣ်နီၤ ကၢၤသးတန့ၢ်ဒီးလီၤတဲာ်ကွံာ်ဝဲဒၣ်လၢထံကျိ ပီၣ်လဲၣ်ပူၤ, ဒီးတၢ်ဝဲအံၤန့ၣ်နီၤ တၢ်ဖံးဆၢဒုးဆူၣ်ထီၣ်ဝဲဒၣ်လၢ Russia ဒီး Ukraine တၢ်ဒုးတၢ်ယၤအဘၢၣ်စၢၤစ့ၢ်ကီးန့ၣ်လီၤ. ဒီးတၢ်ကဲထီၣ်သးဝဲအံၤန့ၣ်နီၤ တနံၤညါအံၤတဝဲန့ၣ် အမဲရကၤ national security နီၤ ထံကီၢ်ဒီဘ့ၣ်ဘံၣ်ဘၢနီၤ ဘၣ်ဃးလၢသုးဂ့ၢ်ဝီဒီး intelligence ဘံၣ်ဘၢအခိၣ်လၢအမ့ၢ်ဒၣ် Jake Sullivan အဝဲန့ၣ် အဝဲဒုးသ့ၣ်ညါဝဲဒၣ် အမဲရကၤ president အဝဲ ဒီး ဒ်န့ၣ်အသိးနီၤ ဘၣ်ဃးဝဲဒၣ်လၢ တၢ်ကဲထီၣ်သးဝဲအံၤစ့ၢ်ကီးန့ၣ် Russia ambassador နီၤ Russia အမီၤသီဒၣ်ဝဲလၢအမ့ၢ်ဝဲဒၣ် ဘၣ်တၢ် Russia မီၤသီတဝဲစ့ၢ်ကီးမ့ၢ်နီၤ ဘၣ်တၢ်ကိးဝဲဒၣ်အီၤလၢဟံၣ်ဝါလၢကဟဲထံၣ်လိာ်ဝဲဒၣ်သး ဒီးအမဲရကၤအပဒိၣ်န့ၣ်လီၤ. ဒီးအမဲရကၤဒီးကီၢ်ယူရပၤ command တဲဝဲဒၣ်လၢအဝဲန့ၣ် အပူၤကွံာ်နီၤ အပူၤကွံာ် တကနၣ်ရံၣ်ဒံးဘၣ်န့ၣ်နီၤ အဝဲသ့ၣ် ပာ်ဖျါထီၣ်ဝဲဒၣ်လၢ Russia fighter jet ခံဘ့ၣ်လၢအမ့ၢ်ဒၣ် Su-27 တဝဲန့ၣ် အဝဲသ့ၣ်တဖၣ်န့ၣ်နီၤ မၤဝဲဒၣ်တၢ်လၢအတဘံၣ်တဘၢဘၣ်, ဒီးမၤလီၤတဲာ်ဝဲဒၣ် အမဲရကၤ drone လၢအမ့ၢ်ဝဲဒၣ် MQ-9 နီၤ လၢ operate ဝဲဒၣ်လၢ Black Sea အဖီခိၣ်န့ၣ်လီၤ. ဒီးတၢ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ် international တၢ်ဘျၢ, Russia တၢ်မၤဝဲအံၤန့ၣ် မ့ၢ်တၢ်မၤဘၣ်ဒိဝဲဒၣ် international တၢ်ဘျၢန့ၣ်လီၤ. ဒီးတဲဝဲဒၣ်တချုးဒ်လၢအမၤလီၤတဲာ်ဝဲဒၣ် အမဲရကၤ drone န့ၣ်ဘၣ်န့ၣ် Russia တဝဲန့ၣ် အကဘီယူၤအ jet ခံဘ့ၣ်န့ၣ်နီၤ လူလီၤဝဲဒၣ်သိနီၤ, လူလီၤဝဲဒၣ်သိလၢ drone တဘ့ၣ်န့ၣ်အဖီခိၣ် ဘၣ်ဆၣ်ဒီး drone တဘ့ၣ်န့ၣ် တလီၤတဲာ်ဘၣ်. အဃိသတးန့ၣ် အဝဲဟဲတိုက်ဝဲဒၣ် drone တဘ့ၣ်န့ၣ် အ bunker နီၤ, လၢအမဲာ်ခံတခါန့ၣ် ဟဲတိုက်ဝဲဒၣ်, ဒီး drone တဘ့ၣ်န့ၣ် ကၢၢ်အသးတန့ၢ်ဘၣ်ဒီး လီၤတဲာ်ဝဲဒၣ်န့ၣ်လီၤ. ဒီး Russia အတၢ်မၤဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ Vladimir Putin ဝဲအံၤန့ၣ် အဝဲဆှၢဝဲဒၣ်တၢ်ဒုးလၢ Ukraine ဖဲန့ၣ်နီၤ, ဒုးဝဲဒၣ် Ukraine တဝဲန့ၣ် တနၢၤဘၣ်ဒ်အပညိၣ်ဝဲဒၣ်အသိးန့ၣ်, ဒီးတုၤလၢခဲအံၤနီၤ တၢ်ဒုးကဲထီၣ်အံၤတနံၣ်ဝံၤလီၢ်ခံဒၣ်လဲာ်န့ၣ် အဝဲသ့ၣ်ဘၣ်ဒုးဒ့ဒၣ်တၢ်လၢ Ukraine ပူၤလီၤ. အဃိသတးန့ၣ် Vladimir Putin တဝဲန့ၣ် အမံၤအသၣ်တဝဲန့ၣ် ဘၣ်ဒိဝဲဒၣ်အါမးလၢ international စီၤပျဲၢ်ခိၣ်ဖီခိၣ်ဒၣ်ဝဲ လၢ ဘၣ်တၢ်ဆိကမိၣ်စံးအီၤလၢအဒုးဝဲဒၣ် Ukraine တနၢၤဘၣ်ဒ်န့ၣ်အဖီခိၣ်, ဒီးဒ်သိး Russia တဝဲနီၤ Vladimir Putin တဝဲန့ၣ် ဒ်သိးအဝဲတဝဲန့ၣ် အစိကမီၤတဝဲန့ၣ် ကဖျါထီၣ်အဂီၢ် ဒ်သိးအကဖျါဝဲဒၣ် ဒ်သိးပှၤလၢအဒူတဂၤ ပှၤလၢအဘူၣ်တၢ်တဂၤတဝဲန့ၣ်နီၤ, ဘၣ်သ့ၣ်သ့ၣ်မ့ၢ်ဝဲဒၣ်အဝဲအကျဲသနူတဘိလၢ အဲၣ်ဒိးမၤသဲထီၣ်တၢ် ဒီးအဲၣ်ဒိးဆဲးခွဲးဝဲဒၣ်အမဲရကၤ ဒီးတိုက်လီၤတဲာ်ဝဲဒၣ်အမဲရကၤ drone ဝဲန့ၣ်န့ၣ်လီၤ. ဒီးခဲအံၤန့ၣ် တၢ်လၢအမဲရကၤကဟံးဂ့ၢ်ဝီဝဲဒၣ် Russia အီၤဒ်န့ၣ်နီၤ ပတနၢ်ဟူဝဲဒၣ်လီၤတံၢ်လီၤဆဲးနီတမံၤဒံးဘၣ်. ဘၣ်ဆၣ်ဒီးအမဲရကၤတဝဲန့ၣ် ကထံၣ်လိာ်သးဒီး Russia ambassador တဝဲ ဘၣ်ဃးဝဲဒၣ်လၢတၢ်ကဲထီၣ်သးဝဲအံၤန့ၣ်လီၤ. အဃိသတးန့ၣ် သုဆိကမိၣ်ဝဲဒၣ်ဒ်လဲၣ်နီၤ, သုဆိကမိၣ်ဝဲဒၣ်လၢတၢ်ဒုးတၢ်ယၤကကဲထီၣ်ဧါ, မ့မ့ၢ်ဝဲဒၣ်လၢအမဲရကၤသ့ၣ်န့ၣ်နီၤ အဝဲသ့ၣ်တအဲၣ်ဒိးဝဲဒၣ်လၢတၢ်ဒုးတၢ်ယၤကဲထီၣ်ဘၣ်အဃိန့ၣ် ကကျဲးစၢးဒီးမၤဝဲဒၣ်ဒ်သိးတၢ်ဂ့ၢ်တၢ်ကျိၤဝဲအံၤန့ၣ် ကလီၤဘှံးကွံာ်ဝဲဒၣ်နီၤ. ဘၣ်ဆၣ်ဒီး Russia တပၤအီၤဒ်န့ၣ်နီၤ, Russia တပၤအီၤဒ်န့ၣ် လီၤဂာ်လၢအဝဲသ့ၣ်အဲၣ်ဒိးထိၣ်အ့ၣ်လိာ်အါထီၣ်တၢ် ဒီးအဲၣ်ဒိးတွံၢ်နုာ်ဝဲဒၣ် အမဲရကၤလၢတၢ်ဒုးတၢ်ယၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤသးလၢ အမဲရကၤ ကဲထီၣ်သးလၢအမဲရကၤ Russia အဘၢၣ်စၢၤလၢတနံၤညါအံၤန့ၣ်လီၤ. ဒီး drone တဘ့ၣ်လၢအလီၤတဲာ်ဝဲန့ၣ်နီၤ အပှ့ၤဒိၣ်ကလံၤဒိၣ်နီၤ, အဃိသတးန့ၣ် ပှၤနီၢ်သံကွၢ်မ့ၢ်အမဲရကၤတဝဲန့ၣ် ကလဲၤထုးထီၣ်က့ၤဝဲဒၣ် drone တဘ့ၣ်က့ဧါနီၤ, လီၤတဲာ်လၢပီၣ်လဲၣ်ပူၤ နာ်က့ လဲၤထုးထီၣ်ဝဲဒၣ်ကနုာ်ကသ့လီၤမ့ၢ်နီၤ. ဘၣ်မနုၤဃိလဲၣ် အမဲရကၤတဝဲန့ၣ် အိၣ်စ့ၢ်ကီးဝဲဒၣ်လၢ technology လၢအလဲၤထီၣ်လဲၤထီဝဲဒၣ်နီၤ, ဒ်သိးအပူၤကွံာ်တဝဲန့ၣ် တရူးပျၢ်လီၤဝဲဒၣ် ဘီလူလၢဟဲယူၤလၢအမဲရကၤပူၤဟဲကွၢ်စူၣ်တၢ်န့ၣ်နီၤ. လၢခံန့ၣ် တၢ်ပာ်ဖျါထီၣ်က့ၤဝဲဒၣ်လၢတရူးပျၢ်လီၤဝဲဒၣ်ဘီလူဝဲန့ၣ်နီၤ အိၣ်ဝဲဒၣ်ဒီး satellite နီၤ ဖးလဲၢ်ညါနီၤ, ဒီးတၢ်သ့ၣ်တဖၣ်န့ၣ် ဖဲလၢအမဲရကၤအကဘီယူၤတဝဲန့ၣ် ခးလီၤတဲာ်ဝဲဒၣ်ဘီလူခါန့ၣ်ဝံၤနီၤ လီၤတဲာ်လၢထံကျါအက့ခီသ့ၣ်လၢပီၣ်လဲၣ်ခံဒါသ့ၣ်န့ၣ် အဝဲသ့ၣ်လူၤထၢန့ၢ်က့ၤဝဲဒၣ်ဒီး စီၤထံကွၢ်ဝဲဒၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်မနုၤလဲၣ်နီၤ. အဃိန့ၣ် အမဲရကၤနီၤ ခဲအံၤန့ၣ် အမဲရကၤ Russia Ukraine ဒီး China နီၤ အဝဲန့ၣ် အိၣ်လၢ မ့မ့ၢ်ဝဲဒၣ်လၢကီၢ်ယူရပၤမုၢ်ထီၣ်တက့ၢ်န့ၣ် ဒီးကီၢ်မုၢ်နုာ်တက့ၢ်န့ၣ် တၢ်သဘံၣ်သဘုၣ်, ဒီးမ့မ့ၢ်ဝဲဒၣ်လၢ မုၢ်ထီၣ်တၢ်ခၢၣ်သးတက့ၢ်န့ၣ်အီၤန့ၣ် တၢ်သဘံၣ်သဘုၣ်အီၤဒ်န့ၣ် အိၣ်ဝဲဒၣ်လၢ Iran အိၣ်ဝဲဒၣ်လၢအဝဲန့ၣ် Palestine နီၤ မ့ၢ်ဝံၤဒီး အံၣ်စရ့လးအဘၢၣ်စၢၤ, ဒီးလၢ Yemen သ့ၣ်မ့ၢ်ဂ့ၤနီၤ လၢ Syria သ့ၣ်မ့ၢ်ဂ့ၤ တၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်နီၤ. ဒီးမ့ၢ်ကွၢ်ကဒီးလၢကီၢ်မိၢ်ပှၢ် Asia အီၤဒ်န့ၣ် မတၤဒ်လဲၣ် Pakistan ဒီး India န့ၣ် တဘၣ်လီၤဖိဒ့လိာ်သးဘၣ် ညီနုၢ်န့ၣ် အဝဲသ့ၣ်ကီၢ်ဆၢတဝဲန့ၣ်နီၤ တၢ်အ့ၣ်လိာ်ဝးလိာ်သး ခီဖျိလၢတၢ်ခးလိာ်သးသ့ၣ်ကဲထီၣ်ဝဲဒၣ်, ဒီးမ့မ့ၢ်ဝဲဒၣ်လၢ Southeast Asia အီၤဒ်န့ၣ် ကီၢ်ပယီၤနီၤ ကီၢ်ပယီၤတဘ့ၣ်န့ၣ်အီၤဒ်န့ၣ်နီၤ ခဲခဲအံၤန့ၣ် ဟးဂူာ်ဟးဂီၤနီၤ လီၤမုၢ်လီၤဖှီၣ်ဝဲဒၣ် ခီဖျိလၢမ့ၢ်အီၤလၢအဃိ ဒီးပမ့ၢ်ကွၢ်လၢ Africa သ့ၣ်စ့ၢ်ကီးန့ၣ်နီၤ ထံကီၢ်လၢအအိၣ်ဒီးတၢ်ဒုးတၢ်ယၤဒီးဘၣ်ကွၢ်ဆၢၣ်မဲာ်တၢ်စ့ၢ်ကီးန့ၣ် အိၣ်ဝဲဒၣ်, ဒီးပမ့ၢ်ကွၢ်ကဒီးလၢ South America ကလံၤ ထံအမဲရကၤထံကီၢ်ဒ်သိး Mexico သ့ၣ် Guatemala, El Salvador နီၤ ထံကီၢ်လၢ Haiti ဧါနီၤ Brazil တၢ်ဒ်န့ၣ်သ့ၣ်တဖၣ်န့ၣ် တၢ်မူၤတၢ်ဘှီးတၢ်ဂ့ၢ်ကီနီၤ အဃိန့ၣ် တၢ်လီၢ်ဖဲလဲၣ်တီၤဖဲလဲၣ်တီၤန့ၣ်နီၤ တၢ်ဂ့ၢ်ကီအိၣ်ဝဲဒၣ်ကလုာ်ကလုာ်ဒီးတဒ်သိးလိာ်သးဘၣ်ဆၣ်ဒီးတၢ်ဂ့ၢ်ကီအိၣ်ဝဲဒၣ်လၢ ဟီၣ်ခိၣ်ဖီခိၣ်တၢ်လီၢ်ခဲလၢာ် ဃၣ်ဃၣ်န့ၣ် ပတဲဝဲဒၣ်သ့န့ၣ်လီၤ. Okay ဒီးခဲအံၤန့ၣ် ကလဲၤဝဲဒၣ်လၢစုညါတခါ စုညါတခါန့ၣ် တဲဒၣ်လၢကၠိတဝဲလၢအဝဲန့ၣ် Omaha, Nebraska ကၠိလၢ Nebraska ဖဲန့ၣ်တဖျၢၣ်န့ၣ် ဘၣ်ဟ့ၣ်ဝဲဒၣ် ကၠိဖိမိၢ်ပၢ်နီၤ ဘၣ်လီၤအီၣ်ဝဲဒၣ် ဘၣ်ဟ့ၣ်ဝဲဒၣ်စ့လီၤအီၣ်စုကၠိဖိမိၢ်ပၢ် တကကွဲၢ်ညါ တၢ်ကဲထီၣ်ဝဲဒၣ်သးလၢနီၤ ပှၤကၠိဖိလၢအထီၣ်ဝဲဒၣ်ဃိၣ်အတီတဂၤနီၤ အဝဲသံဝဲဒၣ်ခီဖျိလၢအအီၣ်ဘၣ်ဝဲဒၣ် ကၠိသရၣ် ဟ့ၣ်ဒုးအီၣ်န့ၢ်ဝဲဒၣ် granola bar နီၤ ဒီးအဝဲန့ၣ်ကဲဒၣ် granola bar နီၤ ဒီး granola bar န့ၣ် အါတက့ၢ်တၢ်မၤဝဲဒၣ်လၢ oatmeal မ့ၢ်နီၤ, oatmeal ဒီးတဘျီခီန့ၣ် chocolate သ့ၣ်ဧါနီၤ, ဒ်န့ၣ်သ့ၣ်တဖၣ်ဒီး peanuts နီၤ, ဒ်သိးမ့ၢ်ဘဲသ့ၣ်ကပာ်ဃုာ်ဝဲကအိၣ်နီၤ, ဒီးတၢ်သ့ၣ်တဖၣ်န့ၣ် အကဲအါတက့ၢ်ပှၤအီၣ်ဝဲဒၣ်ဒ်သိးအအိၣ်ဝဲဒၣ်ဒီး protein မ့ၢ်နီၤ, ဒီးအကဲထီၣ်သးဒ်လဲၣ်နီၤ, ကဲထီၣ်သးဒ်လဲၣ်န့ၣ် ကဒုးသ့ၣ်ညါသုန့ၣ်လီၤ. ဒီးတၢ်တဲဝဲဒၣ်လၢနီၤ, လၢ Nebraska နီၤ, ကၠိ district တဝဲန့ၣ် အဝဲအၢၣ်လီၤဝဲဒၣ်လၢကဟ့ၣ်လီၤဝဲဒၣ် ပှၤကၠိဖိဃိးတီၤဖိတဂၤ ဟံၣ်ဖိဃီဖိလၢစ့တကကွဲၢ်ဒၣ်ဝဲနီၤ, ခီဖျိလၢပှၤကၠိဖိဝဲန့ၣ် အီၣ်ဘၣ်ဝဲဒၣ်ကၠိသရၣ် ဟ့ၣ်လီၤဝဲဒၣ်အီၣ်သရၣ် သရၣ်မုၣ်အသ့ၣ်ညါဘၣ်ကွဲးဒၣ်လၢ teacher လီၤနီၤ, granola bar ဝဲန့ၣ် ဒီးအသံဝဲဒၣ်နီၤ, ဒီး ကၠိဝဲန့ၣ်နီၤ မ့ၢ်ဝဲဒၣ် Papillion နီၤ, Papillion La Vista နီၤ, သုနၢ်ဟူဘူးဧါယဲနီၤ, သုအိၣ်လၢ Nebraska ဖဲန့ၣ်ဆၢနီၤ, ကၠိအမံၤလၢ Papillion La Vista တဝဲန့ၣ် ကၠိကမံးတံာ်တဝဲန့ၣ် ဟ့ၣ်ဝဲဒၣ်တၢ်ဖးလၢ ပှၤကၠိဖိတဂၤတဝဲန့ၣ် အသံဝဲဒၣ်နီၤ, ခီဖျိလၢကၠိအတၢ်ကမၣ်ဒ်န့ၣ်အဃိနီၤ, ပှၤကၠိဖိဝဲန့ၣ် အမံၤမ့ၢ်ဒၣ် Jagger Shaw အသးနံၣ်အိၣ်ဝဲဒၣ် 14 နံၣ်ဒၣ်ဝဲနီၤ, ဒီးလၢတနွံညါအံၤ Monday တဝဲန့ၣ် ကၠိအကမံးတံာ်တဝဲန့ၣ် ထံၣ်လိာ်ဝဲဒၣ်သးဒီးကၠိဖိဝဲန့ၣ်အမိၢ်ပၢ်န့ၣ်လီၤ. ဒီးတၢ်ကဲထီၣ်သးန့ၣ် ကဲထီၣ်ဝဲဒၣ်လၢ ဘၣ်ယၤန့ၣ် ကဲထီၣ်ဝဲဒၣ်လၢ အပူၤကွံာ်တနံၤအပူၤဘၣ်ယၤနီၤ ပှၤကၠိဖိတဂၤအံၤန့ၣ် တဲဝဲဒၣ်လၢအကလဲၤဝဲဒၣ်လၢကၠိရူလၢကလဲၤဟံးအီၣ်ဝဲဒၣ် snacks နီၤ, စံးတၢ်န့ၣ် တၢ်အီၣ်ကျၢၤသးနီၤ, တၢ်အီၣ်ကျၢၤသး တၢ်အီၣ်ပှဲၤဟၢဖၢအသ့ၣ်ညါဘၣ်. ဘျီဒ်န့ၣ် ပှၤကၠိဖိတဂၤအံၤန့ၣ် အသရၣ်ဒ်န့ၣ်တဲအီၤလၢနီၤ နအီၣ်ဝဲဒၣ် သး granola bar ဝဲအံၤသ့နီၤ, ဒီးအဝဲဟံးအီၣ်ဝဲဒၣ်, ဒီးအီၣ်ဝဲဒၣ်လၢာ်သဝးဖဲန့ၣ်န့ၣ်နီၤ အဝဲစးထီၣ် allergic နီၤ, စံးတၢ်န့ၣ်လီၤလၢတၢ်အီၣ်ဝဲန့ၣ်တတဲာ်အီၤဘၣ်ဒီး allergic ထီၣ်ဝဲဒၣ်နီၤ, ထီၣ်ဝဲဒၣ်, ဒီးထီၣ်ဝဲဒၣ်ဒ်လဲၣ်ဒ်ပတသ့ၣ်ညါဘၣ် မ့ၢ်အဘ့ၣ်သးကသါတပၢၢ်ဧါနီၤ, ကဲထီၣ်ဝဲဒၣ်တမံၤမံၤန့ၣ်လီၤ. ဖဲန့ၣ်န့ၣ် ကၠိသရၣ်တဝဲ အ nurse ဒၣ်ဝဲ ကၠိအ nurse ဒၣ်ဝဲန့ၣ် ဟ့ၣ်ဝဲဒၣ်အီၤ ကသံၣ်လၢအမၤလီၤစၢ်ဝဲဒၣ် allergy မ့ၢ်ဂ့ၤ, ဒီး ဆဲးန့ၢ်ဝဲဒၣ် EpiPen, ဒီးလၢလါမ့ၤ 7 သီ 2022 ဖဲန့ၣ်နီၤ ဘၣ်တၢ်လဲၤဆှၢဝဲဒၣ်အီၤလၢ hospital လၢတၢ်ဆါဟံၣ်, ဘၣ်ဆၣ်ဒီးအဝဲသံဝဲဒၣ်လၢတၢ်ဆါဟံၣ်နီၤ, လၢတၢ်န့ၣ်အဃိန့ၣ်နီၤ ကၠိတဝဲန့ၣ် ကဘၣ်လီၤက့ၤဝဲဒၣ်ပှၤကၠိဖိဝဲန့ၣ်အပှ့ၤနီၤ, အဃိန့ၣ် တၢ်လၢအမဲရကၤဝဲအံၤန့ၣ် တၢ်လၢအမဲရကၤဝဲအံၤန့ၣ်နီၤ ပှၤအီၣ်တၢ်တတဲာ်ဘၣ်န့ၣ် အိၣ်ဝဲဒၣ်ကလုာ်ကလုာ်နီၤ, လၢပဝဲပှၤကညီန့ၣ် အါတက့ၢ်န့ၣ် ပအီၣ်တၢ်တတဲာ်န့ၣ် ဒ်သိးပအီဆွဲအသဒီအသနီၤနီၤန့ၣ် ဘ့ၣ်သးထီၣ်ကအိၣ်နီၤ, ဒ်သိးတက့ၤသ့ၣ်မတၤသ့ၣ်န့ၣ် ယအီၣ်ဘဲဒိၣ်မးဒီး နာ်က့သ့ၣ် ယအီၣ်မ့ၢ်ဝံၤန့ၣ် ခိၣ်သၣ်ဃံန့ၣ် ယသးဒီဖျၢၣ်န့ၣ် ဝါလဲၤလိာ်, နာ်က့သ့ၣ်တမ့ၢ်လၢအဘၣ်ဒိဝဲဒၣ်ဒ်သိး သးသမူသ့ဘၣ်မ့ၢ်နီၤ, အဃိန့ၣ် တဘျီတခီၣ်န့ၣ် ပတဲတၢ်လဲၣ် ယနာ်က့မ့ၢ်နီၤ, ယအီၣ်ဝံၤအီၤန့ၣ် ယဝးလီၤခိၣ်သၣ်ဃံကဲတၢ်အုးလီၤနီၤ, ဒီးအမဲရကၤဝဲန့ၣ်နီၤ ပှၤလၢအတတဲာ်ဒီးတၢ်အီၣ်အိၣ်ကလုာ်ကလုာ် အဃိသတးန့ၣ် နကထံၣ်ဘၣ်ဒၣ်နီၤ အမဲရကၤဝဲန့ၣ် ပှၤမ့ၢ်အီၣ်ဒၣ်န့ၣ် ပှၤတဒုးအီၣ်လိာ်သးဘၣ်, ပှၤတကိးအီၣ်လိာ်သးဘၣ်နီၤ, ဒီးတဘၣ်ဟးဒုးအီၣ်ကြီပှၤတၢ်တဂ့ၤနီၤ, လၢပဝဲပတၢ်ဆဲးတၢ်လၤအီၤန့ၣ် ပမ့ၢ်အီၣ်ဒၣ်န့ၣ်နီၤ ပတဲအီၣ်ယၤ အီၣ်ယၤ အီၣ်သကိးယၤနီၤ, ပှၤကညီဖိန့ၣ် အီၣ်သကိးတဘၣ်နီတမံၤဘၣ်နီၤ, ကလုာ်ဂၤန့ၣ်နီၤ နဖီအီၣ်ဒၣ်သ့ၣ်တၢ်မနုၤမနုၤပာ်လဲၣ် အဝဲမ့ၢ်တသ့ၣ်ညါန့ၣ် တအီၣ်ကြီဘၣ်, ခီဖျိလၢပှၤဒူၣ်န့ၣ် အတၢ်ဆူးတၢ်ဆါအိၣ်အကလုာ်ကလုာ်နီၤ, တၢ်ဆူးတၢ်ဆါစံးတၢ်န့ၣ် တၢ်တတဲာ်အီၤဘၣ်န့ၣ် အိၣ်အကလုာ်ကလုာ်မ့ၢ်နီၤ, အဃိသတးန့ၣ် မ့ၢ်အီၣ်ဘၣ်ဝဲဒၣ်တၢ်လၢနဟ့ၣ်အီၤဒီး မ့ၢ်သံဒီးပှၤလိၣ်ကွီၢ်နၤသ့နီၤ, အဃိန့ၣ်နီၤ မ့ၢ်အီၣ်ဒၣ်န့ၣ် လၢအခီၣ်ထံးန့ၣ် ယဟဲတုၤသီအမဲရကၤန့ၣ် ယမ့ၢ်အီၣ်ဒၣ်လၢပှၤမဲာ်ညါန့ၣ်ယၤ မ့ၢ်တကိးအီၣ်ပှၤန့ၣ် အိၣ်တသ့ဘၣ်မ့ၢ်နီၤ, လီၤဂာ်လၢအဖျါလီၤရၢၢ်လီၤစၢၤန့ၣ်ဧါ, ဘၣ်ဆၣ်ဒီးနကွၢ်ကလၤဝါသ့ၣ်န့ၣ် ဆ့ၣ်နီၤလၢနမဲာ်ညါအီၣ်ဒၣ်ဒ်ကျိာ်ကျါလီၤ တကိးအီၣ်နၤဘၣ် တတဲနကအီၣ်ယတၢ်နီၤ, ဒီး ခီဖျိလၢတၢ်ဂ့ၢ်ဒ်န့ၣ်အဃိမ့ၢ်နီၤ ပှၤဒုးအီၣ်ကြီလိာ်သးတၢ်တဘူၣ်ဘၣ်, ဒုးအီၣ်ဒၣ်ကန့ၣ် ပှၤမ့ၢ်သံအီၤန့ၣ် ဘၣ်လီၤန့ၣ် စ့တအိၣ်ဘၣ်မ့ၢ်နီၤ, အဃိန့ၣ် အဝဲန့ၣ်မ့ၢ်ဒၣ်တခါ, ဒီး ဆူညါတခါန့ၣ် လၢ North Carolina ပှၤပိာ်ခွါတဂၤလၢ North Carolina တဂၤဒီးန့ၣ် ပလဲၤဖီၣ်ဝဲဒၣ်အီၤ ဒီးတၢ်လိာ်ကွီၢ်ဝဲဒၣ်လၢ kidnapping နီၤ, စံးတၢ်န့ၣ် kidnap န့ၣ် ကဲဒၣ်ဒ်သိးအဖီၣ်နီၤ, ဖီၣ်ဝဲဒီး စံၣ်ကၠီၣ်နီၤ, စံၣ်ကၠီၣ်ဝဲကန့ၣ်မ့ၢ်နီၤ, kidnapping, raping နီၤ, မၤတရီတပါဝဲဒၣ် ပှၤဒါလၢ်သးစၢ်မုၣ်ဖိတဂၤနီၤ, ဒီးပာ်ခူသူၣ်ဝဲဒၣ်လၢ shed နီၤ, shed န့ၣ် ဒ်သိးနထံၣ်ဒၣ်ဟံၣ်တနီၤအလီၢ်ခံန့ၣ် အိၣ်ဝဲဒၣ်ဒီးဟံၣ်ဆံးဆံးဖိလီၤဂာ်လၢ ပှၤတ့လၢသ့ၣ်ဘၣ်ဒဲဖိစၢၢ်နီၤ, ကန့ၣ်အဖိစၢ်အိၣ်မး တၢ်ခါန့ၣ် ကလၤဝါကိးလၢ shed မ့ၢ်နီၤ, ဒီး ပာ်ဃာ်ဝဲဒၣ်တၢ်ပိာ်မုၣ်ဖိန့ၣ်ဖဲန့ၣ်, ဒီးပလံးတဝဲန့ၣ်ထံၣ်န့ၢ်က့ၤ ဒီးပလံးတဝဲန့ၣ်လိာ်ကွီၢ်ဒီးတၢ်ကဲထီၣ်ဝဲဒၣ်သးဒ်လဲၣ်နီၤ, ပကွၢ်စးထံၣ်နီၤ, ဒီး အဝဲအံၤန့ၣ်နီၤ မိၢ်ပၢ်သ့ၣ်တဖၣ်မ့ၢ် သးစၢ်သ့ၣ်တဖၣ်မ့ၢ် ဒိကနၣ်နီၤ. အါတက့ၢ်န့ၣ် သးစၢ်န့ၣ် တဲအဒီးပှၤဂၤလၢ online ပူၤမုာ်မ့ၢ်ဧါနီၤ, ဟးတဲအဒီးပှၤလၢတသ့ၣ်ညါဘၣ်ဒီး အါတက့ၢ်န့ၣ် ပှၤသးစၢ်နီၤ လၢဟံၣ်ပူၤဃီပူၤသ့ၣ် မိၢ်ပၢ်မ့ၢ်တဲဒူကလာ်န့ၣ် တၢ်ဘၣ်တမုာ်ဘၣ်, ဟးတဲကြီတၢ်ဒီးပှၤလၢ online ပူၤ ဒီးပှၤမ့ၢ်တဲဂ့ၤလၢ နဒိၣ်တၢ်ဂ့ၤမး နလီၤအဲၣ်မး ယကွၢ်နၤဂ့ၤဒံးဒံးဘၣ်န့ၣ် အဝဲသးဖိန့ၣ် မၤဒ်လဲၣ် လီၤဂာ်ဒ်သိးစီၤကပ့ၢ်ယူၤဝ့ၤဝီၤလီၤမ့ၢ်ဧါနီၤ. ဒီးပှၤလၢနတဲသကိးတၢ်ဒီးအီၤန့ၣ်နီၤ မ့မ့ၢ်ဒ်သိးနသးနံၣ်ဒ်သိးသိး မ့မ့ၢ်ဒ်သိးနကဲဝဲဒၣ်ကလုာ်ဒ်သိးသိးသ့ၣ်န့ၣ် ကလုာ်မ့ၢ်တဒ်သိးဒ်လဲၣ်န့ၣ်နီၤ သးနံၣ်မ့ၢ်ဒ်သိးတခါန့ၣ် ကကိညၢ်ဒံးနီၤ. ဘၣ်ဆၣ်ဒီးပှၤနီၤလၢ online ပူၤန့ၣ်နီၤ အဝဲသ့ၣ်ဟးကွဲန့ၢ်လွဲန့ၢ်ဒၣ်ဖိသၣ်နီၤ, ဟးလူၤဝဲဒၣ်ဖိသၣ်ဘျီဒ်န့ၣ်လၢကမၤဒဲဘူၣ်ဒဲဘါတရီတပါဒ်န့ၣ်အိၣ်ဝဲဒၣ်အါမး. ဒီးကဲထီၣ်န့ၣ် တၢ်ပိာ်ခွါတဂၤအံၤနီၤ, တၢ်ပိာ်ခွါတဂၤအံၤန့ၣ် အမံၤမ့ၢ်ဝဲဒၣ် Joe Ivan Santos Camacho နီၤ, ဒီးအဝဲန့ၣ်အိၣ်ဝဲဒၣ်လၢ North Carolina ဒီးတၢ်ပိာ်မုၣ်ဖိတဂၤလၢအဝဲကွဲန့ၢ်လွဲန့ၢ်ဝဲအီၤဒီး အဝဲန့ၣ်မံဃုာ်ဝဲအီၤန့ၣ် အကဲဝဲဒၣ်ပိာ်မုၣ်ဖိလၢအိၣ်ဝဲဒၣ်လၢ Dallas နီၤ. အဃိန့ၣ် အဝဲဟးလီၤမၢ်နီၤ, အိၣ်လၢ Dallas လဲၤပၢၢ်လၢ North Carolina, North Carolina ညါ, Dallas ဒီး North Carolina န့ၣ်နီၤ အမံၤလၢ်လၢအကထိညါနီၤ, အမံၤလၢ်လၢအကထိညါနီၤ. အဃိန့ၣ်နီၤ ပလီၢ်သးနီၤ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ်မိၢ်ပၢ်မ့ၢ်ဂ့ၤနီၤ ပှၤလၢအအၢအသီသ့ၣ်တဖၣ်လၢကကွဲန့ၢ်လွဲန့ၢ်ဖိသၣ်ဒ်န့ၣ် အိၣ်ဝဲဒၣ်လၢ internet ပူၤနီၤ, social media ပူၤသ့ၣ်အါမးဒီး မုၢ်မဆါတနံၤညါအံၤန့ၣ် ပှၤသးစၢ်သ့ၣ်မနုၤဒ်လဲၣ် ဒီးနံၤလီၤမ့ၢ်ဧါနီၤ. အဃိသတးန့ၣ် အါတက့ၢ်အဝဲသ့ၣ်သူတၢ်ဆၢကတီၢ်လၢ social media ပူၤအါဒိၣ်မး, ဒီးခဲအံၤန့ၣ်နီၤ တၢ်ပိာ်ခွါဝဲအံၤန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢတၢ်လိာ်ကွီၢ်တဘျုးခါမ့ၢ်နီၤ, ဒ်သိးမုၢ်ကယဲၢ်ထီၣ်ဝဲဒၣ်အသိးန့ၣ်လီၤ. ဒီးအကဲထီၣ်ဝဲဒၣ်သးလၢတၢ်ပိာ်ခွါအံၤန့ၣ် အဝဲအသးနံၣ်အိၣ်ဝဲဒၣ် 34 နံၣ်နီၤ, အမံၤမ့ၢ်ဒၣ် Joe Camacho, အသးနံၣ်အိၣ်ဝဲဒၣ် 34 နံၣ်, ဒီးဖိသၣ်မုၣ်ဝဲအံၤန့ၣ်နီၤ အသးနံၣ်အိၣ်ဝဲဒၣ် 13 နံၣ် အိၣ်ဝဲဒၣ်လၢ Dallas နီၤ, ဒီးတၢ်တပာ်ဖျါထီၣ်ဝဲဒၣ်အမံၤအသၣ်မ့ၢ်ဂ့ၤ တၢ်ဂီၤမ့ၢ်ဂ့ၤဘၣ် ခီဖျိလၢပှၤကဒီသဒၢဝဲဒၣ်အဝဲ အသူသ့ၣ်လၤကပီၤမ့ၢ်နီၤ, ခီဖျိလၢတၢတမံၤဒီး အဝဲမ့ၢ်ပှၤတဂၤလၢအတူၢ်ဘၣ်တၢ်, ခံမံၤတမံၤဒီး မ့ၢ်ဝဲဒၣ်ဖိသၣ်သးနံၣ်တပှဲၤဒံးဘၣ်မ့ၢ်နီၤ. ဒီးကဲဝဲဒၣ်လၢတၢ်ပိာ်မုၣ်ဖိဝဲန့ၣ် အတဲသကိးတၢ်ဒီးတၢ်ပိာ်ခွါဝဲအံၤန့ၣ်လၢ online ပူၤ, ဒီးတၢ်ပိာ်ခွါဝဲအံၤန့ၣ် မၢဝဲဒၣ်တၢ်ပိာ်မုၣ်တဂၤအံၤန့ၣ် ဟးစံၣ်ဒီး ဟးလီၤလၢအဟံၣ်ဒီးကဟဲအိၣ်ဒီးအီၤဒ်န့ၣ်မ့ၢ်နီၤ. ဒီးလၢလါမၢ်ၡး လါမၢ်ၡးထီၣ် 1 သီဒၣ်ဝဲန့ၣ် တၢ်ပိာ်မုၣ်ဖိဝဲန့ၣ် ဟးလီၤဝဲဒၣ်လၢအဟံၣ်နီၤ, ဟးလီၤဝဲဒၣ်လၢအဟံၣ်ဒီးန့ၣ်နီၤ မိၢ်ပၢ်ဒၣ်ဝဲန့ၣ် ဘၣ်ကိၢ်ဘၣ်ဂီၤတၢ်, ဒီးလဲၤတၢ်လၢပလံးမ့ၢ်ဂ့ၤ, လဲၤပာ်ဖျါထီၣ်လၢအဝဲလီၤမၢ်ဝဲဒၣ်မ့ၢ်ဂ့ၤဒီး ပှၤလူၤဃုဝဲဒၣ်အီၤန့ၣ်လီၤ. ဒီးတဲဝဲဒၣ်နီၤ လၢအပူၤကွံာ်တနံၤမဟါကတနံၤဒၣ်ဝဲန့ၣ် တၢ်ထံၣ်န့ၢ်က့ၤဝဲဒၣ် ပိာ်မုၣ်ဖိဝဲအံၤလၢ Davidson County ဒၣ်ဝဲဖဲန့ၣ်, ဒီးတၢ်ပိာ်မုၣ်ဖိဝဲအံၤန့ၣ် တၢ်ပိာ်မုၣ်ဖိဝဲအံၤန့ၣ်နီၤ အဝဲ တၢ်ပိာ်ခွါဝဲအံၤန့ၣ် ကွဲန့ၢ်လွဲန့ၢ်အီၤဒ်န့ၣ်အဃိန့ၣ် အဝဲဟးလီၤဝဲဒၣ်လၢအဟံၣ်ပူၤမ့ၢ်နီၤ, ဟးလီၤဝဲဒၣ်လၢအဟံၣ်ပူၤ ဒီးတၢ်ပိာ်ခွါဝဲအံၤန့ၣ် က့ၤကိးဝဲဒၣ်အီၤနီၤ, အဝဲအိၣ်လၢ North Carolina, Dallas တၢ်ပိာ်ခွါအံၤန့ၣ် က့ၤကိးဝဲဒၣ်အီၤလၢ North Carolina, ဒီးတၢ်ပိာ်ခွါဝဲအံၤန့ၣ် အဝဲအဟံၣ်ဃီတအိၣ်ဘၣ်, အိၣ်ဝဲဒၣ်လၢ ပှၤသးပှၢ်တဂၤန့ၣ် အဟံၣ်လီၢ်ခံ shed တခါန့ၣ်နီၤ, ဒဲဖိတခါန့ၣ် အိၣ်ဝဲဒၣ်ဖဲန့ၣ်, ဒီးပှၤသးပှၢ်ဂၤဒ်န့ၣ် တဲဒၣ်လၢဘၣ်ဃးဝဲဒၣ်လၢ တၢ်ဂ့ၢ်တၢ်ကျိၤလၢ ပှၤတဂၤအံၤမၤကမၣ်ဝဲအံၤန့ၣ် တဘၣ်ဃးဒီးအီၤနီတမံၤဘၣ်မ့ၢ် အဝဲတသ့ၣ်ညါထွဲဘၣ်. တဲဒၣ်လၢတၢ်ပိာ်ခွါဝဲအံၤန့ၣ် မ့ၢ်ဝဲဒၣ်အဒီသကိးဝဲဒၣ်ဒီးအဝဲအဖိနီၤ, အဃိန့ၣ် အဝဲသးကညီၤဝဲဒၣ်ဒီး ဒုးအိၣ်ဝဲဒၣ်လၢအဟံၣ်ဒဲဖိစၢၤလၢဟံၣ်လီၢ်ခံဖဲန့ၣ် အိၣ်ဝဲဒၣ် 2 နံၣ်လံနီၤ, ဒီးအဟဲက့ၤကိးဝဲဒၣ်တၢ်ပိာ်မုၣ်ဖိဝဲန့ၣ် ဒီးမံဃုာ်ဝဲဒၣ်အီၤနီၤ, ဒီးတၢ်လၢ ပှၤသးနံၣ်တပှဲၤဒံးဘၣ်န့ၣ် နမံဃုာ်အီၤတန့ၢ်ဘၣ်, အကစၢ်မ့ၢ်အဲၣ်နာ်က့သ့ၣ် နမံဃုာ်အီၤတန့ၢ်ဘၣ်. အဝဲန့ၣ် အမဲရကၤအံၤန့ၣ် ကိးဝဲဒၣ် statutory rape နီၤ, စံးတၢ်န့ၣ် ပှၤသးနံၣ်တပှဲၤဘၣ်န့ၣ် နမ့ၢ်မံဃုာ်အီၤန့ၣ် ကဲဒၣ်နမၤတရီတပါအီၤလီၤ. အကစၢ်အဲၣ်ဂ့ၤတအဲၣ်ဂ့ၤ ခီဖျိဒၣ်လၢအဝဲမ့ၢ်ဒၣ်ဖိသၣ်အဃိန့ၣ်နီၤ, အကစၢ်မ့ၢ်အဲၣ်ဒၣ်လဲာ် မ့ၢ်ဟဲအိၣ်လၢနအိၣ်ဒၣ်လဲာ်ဒီး နကွဲန့ၢ်လွဲန့ၢ်အီၤန့ၣ်န့ၣ် ကဲဝဲဒၣ်တၢ်မူတၢ်ရၢ်တခါနီၤ. အဃိန့ၣ် ပိာ်မုၣ်ဖိဝဲန့ၣ်အီၤဒ်န့ၣ်နီၤ ပှၤထံၣ်န့ၢ်က့ၤအီၤ ပှၤထံၣ်န့ၢ်က့ၤအီၤလၢ မ့ၢ်လၢမနုၤအဃိလဲၣ်တသ့ၣ်ညါဘၣ်, မ့ၢ်ဖံသးပှၢ်သ့ၣ်ညါဒၣ်နၢ်ဟူတၢ်တမံၤမံၤလၢ အဝဲန့ၣ် ဟံၣ်လီၢ်ခံဖဲန့ၣ်ဧါ ဒ်လဲၣ်အီၤန့ၣ် အတကွဲးဖျါက့ၤဘၣ်နာ်က့သ့ၣ်နီၤ, ဂ့ၤကလၤလၢပလံးတဝဲန့ၣ် ထံၣ်န့ၢ်က့ၤဝဲဒၣ်အီၤ ဘၣ်မနုၤဃိလဲၣ်, ပ ပှၤလၢအလီၤမၢ်ဒ်န့ၣ်လၢအနံၣ်အလါယံာ်နီၤ, အနံၣ် 20, 30 ထီၣ်ဘးလၢ 40 န့ၣ် အိၣ်ဝဲဒၣ်ဒီဒူၣ်နီၤ. အဃိန့ၣ်နီၤ တဘျီတခီၣ်န့ၣ်နီၤ ပှၤက့ၤဖီၣ်နီၤ လၢဟံၣ်ခီၣ်ထံးလီၤ, ပှၤက့ၤပာ်ခူသူၣ်လၢပှၤ basement နီၤ, ဒီးပှၤလီၤဃာ်နီၤ. ဒီးဖိသၣ်မုၣ်ဝဲန့ၣ်နီၤ တၢ်ပိာ်ခွါဝဲအံၤန့ၣ် က့ၤပာ်အီၤလၢနီၤ အိၣ်ဝဲဒၣ်ဒဲဖိစၢၢ်ဝဲန့ၣ် shed ဝဲန့ၣ်န့ၣ်နီၤ တဲဒၣ် လီၤဃာ်စ့ၢ်ကီးဝဲဒၣ်အီၤလၢတၢ်ချၢနီၤ. အဃိသတးန့ၣ် တၢ်ဟးထီၣ်ဝဲဒၣ်တသ့စ့ၢ်ကီးဘၣ်နီၤ. ဂ့ၤကလးလၢပလံးလဲၤထံၣ်က့ၤဝဲဒၣ် တဲဒၣ်မ့တမ့ၢ်ဘၣ်န့ၣ် အၢန့ၢ်ဒံးအအံၤန့ၣ် ကဲထီၣ်သ့စံးတၢ်န့ၣ် လီၤမၢ်လၢအနံၣ်ယံာ်လါအါတုၤဒၣ်လဲာ်လၢပှၤဃုက့ၤတဘၣ်လၢၤဘၣ်မ့ၢ်ဂ့ၤ ကဲထီၣ်ဝဲဒၣ်သ့နီၤ. အဃိန့ၣ် ပလီၢ်သးနီၤ သူၣ်ဘီၣ်သးစၢ်သ့ၣ်နီၤ အဝဲန့ၣ် သးနံၣ် 12 နံၣ် 13 နံၣ်န့ၣ် တကြၢးတဲအါလၢ online ပူၤဘၣ်နီၤ. အဃိန့ၣ် မိၢ်ပၢ်သ့ၣ်တဖၣ်န့ၣ် ကွၢ်နီၤ သုဖိသ့ၣ်န့ၣ် အတဲအါဒီးမတၤမတၤလဲၣ်နီၤ. ပှၤလၢအတဂ့ၤတဝါ ပှၤလၢအအၢအသီဒ်န့ၣ် အိၣ်ဝဲဒၣ်အါမးလၢ social media ပူၤနီၤ. ဒီးဖိသၣ်သ့ၣ်တဖၣ်န့ၣ် ပှၤကွဲန့ၢ်လွဲန့ၢ်အီၤညီနီၤ လၢဟံၣ်ပူၤအသးမ့တမံတၢ် အသးမ့ဒိၣ်တၢ် အသးမ့တမုာ်ဘၣ်န့ၣ် ပှၤလၢ online ပူၤတထံၣ်ဘှဲနီတဘျီ နာ်က့မ့ၢ်ဟဲတဲမုာ်အသးဒီးမ့ၢ်ဟးကိးအီၤန့ၣ်နီၤ ဟးပိာ်ဝဲဒၣ်ခံသ့ဒီး အါစုအါဘျီန့ၣ် ဖိသၣ်နီၤန့ၣ် ပှၤဟးဆါအီၣ်နီၤ ပှၤက့ၤကိးလၢဝ့ၢ် state တၢ်လီၢ်လၢအဂၤဒီး ပှၤဒၢဃာ်လၢဟံၣ်ပူၤန့ၣ် ပှၤဆါအီၣ်နီၤ ပှၤမၢပှၤဟဲမံဃုာ်အီၤန့ၣ် ပှၤမၤန့ၢ်စ့နီၤ ဒ်န့ၣ်သ့ၣ်ကဲထီၣ်ဝဲဒၣ်နီၤ. အဃိန့ၣ် မ့ၢ်ဝဲဒၣ်တၢ်လီၤပျံၤဒိၣ်မးနီၤ မ့ၢ်ဝဲဒၣ်တၢ်လီၤပျံၤဒိၣ်မးန့ၣ်လီၤ. Okay ဒီး ပကလဲၤဝဲဒၣ်လၢ live ဆူညါတခါန့ၣ် ကတဲပျးသုဘၣ်ဃးဝဲဒၣ်လၢ သးပှၢ်မုၣ်တဂၤန့ၣ် အဝဲထံၣ်န့ၢ်က့ၤဝဲဒၣ်အဝၤအသံစိၤလၢ အဝဲန့ၣ် အပာ်ဝဲဒၣ် decoration နီၤ ဒ်သိးဟံၣ်န့ၣ်အိၣ်ဝဲဒၣ်ဒီး ဟံၣ်ဖီခိၣ်ဒီးခါဆံးဆံးဖိလၢပှၤဖၢနုာ် Christmas decoration န့ၣ်မတၤသ့ၣ်နီၤ. မ့ၢ်ဝံၤန့ၣ် ကၠိသရၣ်မုၣ်တဂၤလၢအမံဃုာ်န့ၢ်ဝဲဒၣ်ပှၤကၠိဖိတဂၤစ့ၢ်ကီးနီၤ ကဲဒၣ်တၢ်မၤတရီတပါဒီးပှၤလိာ်ကွီၢ်ဝဲဒၣ်အဂ့ၢ်ဒီးတၢ်ဂ့ၢ်အရ့ဒိၣ်အဂၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ် ကၠီညါကဝါန့ၣ်စဲးဖိမ့ၢ်ဝံၤန့ၣ်နီၤ သုကခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ. လ့လ့ ဖိၣ်ဃဲအိၣ်လၢထံလီၤဆူ, ဖိၣ်ဃဲအိၣ်လၢထံလီၤဆူ, လ့လ့နထံလီၤဆူ, ဒ်သိးတၢ်နါပျံၤလၢ ဒဲးတယုၢ်, ဒဲးတယုၢ်ထံ, လီၤကီၢ်ပူၤ လ့လ့ ဖိၣ်ဃဲအိၣ်လၢထံလီၤကၠီ,